Okay ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အခဲအံၤ ပကထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤ တၢ်ကစီၣ်ကဒီး, ဒီးတနံၤညါဒုး ကမ့ၢ်ဝဲဒၣ်တၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်နီၤ, အဝဲဒၣ်နံၤလၢအဂ့ၤကိးဂၤဒဲး. တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်သၢပတီၢ်နီၤ. တၢတပတီၢ်န့ၣ် ကမ့ၢ်ဝဲဒၣ် ကညီမုၢ်သးစၢ်တဂၤ လီၤတဲာ်သံဝဲဒၣ်လၢ အဝဲဒၣ်ဟံၣ်တၢၤအဖီခိၣ်လၢအလဲၤမၤတၢ်လၢဝ့ၢ်ဘီကီးမ့ၢ်နီၤ, လီၤတဲာ်သံဝဲဒၣ်လၢဟံၣ်တၢၤခံထၢဖီခိၣ်တၢ်ဂ့ၢ်တခါ. ဒီးတၢ်ကစီၣ်ခံခါတခါဒုးန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤအခိၣ်အနၢ် ဒီးအပှၤဘၣ်မူဘၣ်ဒါဒိၣ်ထီသ့ၣ်တဖၣ်မ့ၢ်နီၤ, အဝဲသ့ၣ်ဟံၣ်ဖိဃီဖိန့ၣ် ဟဲနုာ်လီၤအိၣ်ခူသူၣ် ဟဲနုာ်လီၤဃ့ၢ်အိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤအါထီၣ်တၢ်ဂ့ၢ်တခါ. ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲဒၣ်ကီၢ်ကၠီၣ်တဲၣ်ဒီးကီၢ်ပယီၤနီၤ, ကီၢ်ဆၢနီၤ, အဝဲကၠီၣ်တဲၣ်သုးဒီးပယီၤသုး ကဟးဟံးသကိးဝဲတၢ်ဘံၣ်တၢ်ဘၢ ဟးဝဲတပူၤဃီတၢ်ဂ့ၢ်တၢ်ကျိၤန့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်အံၤန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ. တၢ်ဂ့ၢ်န့ၣ်တဲဝဲဒၣ်လၢကညီမုၣ်တဂၤအံၤန့ၣ် အလဲၤမၤတၢ်လၢဝ့ၢ်ဘီကီးဒီး လီၤတဲာ်သံဝဲဒၣ်လၢဟံၣ်တၢၤခံကထၢအဖီခိၣ်န့ၣ်လီၤ. တဲဝဲဒၣ် ကၠီၣ်တဲၣ်ဝ့ၢ်ဘီကီးပူၤ ပှၤမၤတၢ်လၢဟံၣ်ပူၤ ခီပညီပှၤကဲဝဲဒၣ်ခူမဲဘၣ်တဖၣ်န့ၣ်မ့ၢ်နီၤ, အ့ကူလိာ် ပယီၤတဲဝဲမ့ၢ်နီၤ, မၤတၢ်မၤလၢဟံၣ်ပူၤ, ယန့ၣ်မၤသထ့ဟံၣ်သ့ၣ်တဖၣ်မ့ၢ်နီၤ, ဟံၣ်ပူၤနီၤ, ဃီပူၤတၢ်မၤ ဟံၣ်ပူၤဃီပူၤတၢ်မၤလၢအသးနံၣ်ကအိၣ်ဝဲဒၣ် 19 နံၣ် လၢအမ့ၢ်ဝဲကညီမုၣ်ဖိတဂၤနီၤ, ဆၢကတီၢ်ဖဲအဝဲမၤကဆှီတၢ်အခါ အဝဲလီၤတဲာ်ဝဲလၢဟံၣ်တၢၤအဖီခိၣ်သတူၢ်ကလာ်ဒီး သံဝဲဒၣ်အဂ့ၢ်န့ၣ် ပိာ်မုၣ်အဘူးအတံၢ်တဂၤစံးဝဲဒၣ်န့ၣ်လီၤ. ခီပညီ အဝဲလဲၤမၤကဆှီဟံၣ်တၢၤဖီခိၣ်လီၤတဲာ်သံမ့ၢ်နီၤ. ကညီမုၣ်ဖိလၢအလီၤတဲာ်သံတဂၤအံၤ အမံၤမ့ၢ်ဝဲဒၣ်နီၢ်မၢ်အူဒီး အိၣ်စူးဝဲတၢ်လီၢ်အထူအထံးလၢကညီကီၢ်တပၤန့ၣ်မ့ၢ်ဝဲဒၣ် လၢ KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ်လၢအမ့ၢ်ဝဲ သုး KNLA သုးက့နီၣ်ဂံၢ် 6 တၢ်ပၢလၢအမ့ၢ်ဝဲဒၣ်ကိးဒီးကီၢ်ဝၣ်လါ ကီၢ်ဝၣ်လဲၤသဝီန့ၣ်လီၤ. အဝဲအိၣ်ဝဲအလီၢ်အထူအထံးလၢန့ၣ် အဝဲမ့ၢ်ပှၤတဂၤလၢအဝဲအိၣ်ဒီး အဝဲမ့ၢ်ပှၤတဂၤလၢအလဲၤဖံးလဲၤမၤလၢဝ့ၢ်ဘီကီး အိၣ်ဒီးအလံာ်အုၣ်သးဘၣ်ဘျီးဘၣ်ဒါလၢပှဲၤဒီး အဝဲလဲၤမၤတၢ်လၢဝ့ၢ်ဘီကီး ဘၣ်ဃးဒီးဟံၣ် ပှၤဖံးတၢ်မၤတၢ်လၢဟံၣ်ပူၤ လၢဘၣ်ဃးဝဲဒၣ်လၢ အ့ကူလိာ်မ့ၢ်နီၤ, ခီပညီမၤတၢ်လၢကဲခူမဲဘၣ်ယဲန့ၣ်မ့ၢ်နီၤ, မၤတၢ်လၢဟံၣ်ပူၤ မၤကဆှီလၢဟံၣ်ပူၤ ဒီးတ့အီၣ်ဖီတၢ်လၢဖၣ်ကပူၤ, မၤတၢ်လၢဟံၣ်ပူၤနီၤ, တ့အီၣ်ဖီတၢ်လၢဖၣ်ကပူၤနီၤ ထီၣ်ဘးဝဲဒၣ်တနံၣ်ဘျဲၣ်လံန့ၣ်လီၤ. တၢ်ကဲထီၣ်သးဒီးအီၤန့ၣ် မ့ၢ်ဝဲဒၣ်ဆၢကတီၢ်ဖဲလါအီကူး 16 သီ 2024 အနံၤ, ဖဲအဝဲမၤတၢ်လၢဟံၣ်တဖျၢၣ်ပူၤန့ၣ်အခါ အဝဲလဲၤမၤကဆှီဝဲ မဲာ်ထံကလးသ့ၣ်တဖၣ်လၢဟံၣ်တၢၤအဖီခိၣ် ဟံၣ်ကပၤလၢတြဲၤဝ့ဒိသ့ၣ်တဖၣ် ခီပညီလၢတၢ်ချၢယဲန့ၣ်မ့ၢ်နီၤ, အတြဲၤတဖၣ်လၢတၢ်ချၢလၢဟံၣ်ကပၤ လၢဟံၣ်တၢ်ချၢတကပၤမ့ၢ်နီၤ, အဝဲတၢးခံကထၢအဖီခိၣ်ဒီး အခီၣ်တပျၢ်အဃိလီၤတဲာ်သံဝဲဒၣ်န့ၣ်လီၤ. တၢ်ဂ့ၢ်အံၤ ပှၤလၢအမၤတၢ်ဒီးအီၤတပူၤဃီဖဲဟံၣ်တဖျၢၣ်အပူၤတဂၤစံးဝဲလီၤ. ဒီးအဘူးအတံၢ်စ့ၢ်ကီးစံးဝဲဒၣ်ဒ်န့ၣ်စ့ၢ်ကီးလီၤ. ဆၢကတီၢ်ခဲအံၤ တၢ်ဂ့ၢ်လၢအကဲထီၣ်သးလၢ ပှၤမၤတၢ်ဖိလၢဟံၣ်ပူၤတဂၤသံဝဲအံၤန့ၣ် ဖဲတၢ်လဲၤဆှၢအီၤလၢတၢ်ဆါဟံၣ်အခါမ့ၢ်ဂ့ၤ, တၢ်ဆါဟံၣ်တၢ်လဲၤဘူးလဲၤဆ့မ့ၢ်ဂ့ၤ အဝဲသထ့မၢလီၤဝဲဒၣ်အခၢၣ်စးသ့ၣ်တဖၣ်လၢ လဲၤဟ့ၣ်ဝဲဒၣ်တၢ်ဘူးတၢ်လဲသ့ၣ်တဖၣ်န့ၣ် ခဲလၢာ်ခဲဆ့လီၤ. အဝဲ ဒီးသထ့မၢလီၤဝဲခၢၣ်စးတဖၣ်လဲၤဆှၢဝဲခဲလၢာ်, လဲၤဆှၢဝဲပှၤဆူတၢ်ဆါဟံၣ်န့ၣ်လီၤ. ဘၣ်ဆၣ်မ့မ့ၢ်လၢ တၢ်ကဟ့ၣ်ဝဲဒၣ်သးသမူအလုၢ်အပှ့ၤတပၤန့ၣ်ဒုး အဝဲ တၢ်တတဲဝဲနီတမံၤဒံးဘၣ်. ဒီးစံးယံာ်စံးယံာ်မးန့ၣ် အဝဲဒၣ် ပှၤကဟ့ၣ်ဝဲစံးဒဲးန့ၣ် ပှၤတတဲနီတမံၤဒံးဘၣ်န့ၣ် ပှၤလၢအသံပိာ်မုၣ်တဂၤအံၤ အမုၢ်ဂၤန့ၣ် မုၢ်လၢ်ဝဲဒၣ်န့ၣ်လီၤ. မုၢ်လၢ်ဝဲက့န့ၣ်လီၤ. တၢ်ဂ့ၢ်ဖီခိၣ် အမုၢ်ဂၤလၢအမုၢ်လၢ်တၢ်တဂၤ အမံၤမ့ၢ် နီၢ်မူမူ, အမံၤလၢနီၢ်မူမူ, အဝဲခီပညီမုၢ်လၢ်ဝဲဒၣ်လၢပှၤကဟ့ၣ်က့ၤဝဲအဖိဒိၣ်မုၣ် အဝဲအသးသမူလုၢ်ပှ့ၤဒ်န့ၣ်မ့ၢ်နီၤ. မ့မ့ၢ်လၢတၢ်ကဘၣ်ကုၢ်ထီၣ်က့ၤအီၤ ဒီးတၢ်ကဘၣ်မၤဘူၣ်မၤဘါက့ၤအီၤ ဒီးအဝဲပကတဲလဲၣ် အဝဲ တၢ်လဲၤဘူးလဲၤဆ့သ့ၣ်တဖၣ်န့ၣ် သထ့ မၢလီၤဝဲဒၣ်အခၢၣ်စးဟဲဟ့ၣ်လီၤဝဲဒၣ်ဝံၤလံမ့ၢ်နီၤ. ခီပညီဒ်သိးပှၤကကူၣ်မၤဘူၣ်မၤဝါသ့ၣ်တဖၣ်န့ၣ် ဒီးသထ့န့ၣ် မၢလီၤဝဲအခၢၣ်စးဟဲလီၤလီၤ. ဘၣ်ဆၣ်သနာ်က့သထ့န့ၣ် အနီၢ်ကစၢ်ဒုးတဟဲဝဲဘၣ်. ဖဲတၢ်ကကုၢ်ထီၣ်တၢ်မၤဘူၣ်မၤဘါအခါန့ၣ် ဘၣ်ဆၣ်သထ့န့ၣ် နီၢ်ကစၢ်တဟဲဘၣ်. ဘၣ်ဆၣ်သထ့မၢလီၤတံၢ်ဝဲဒၣ် တဘၣ်ကိၢ်တၢ်နီတမံၤတဂ့ၤ. တၢ်ခဲလၢာ်န့ၣ် ပကမၤစၢၤဒၣ်ဝဲခဲလၢာ်န့ၣ်လီၤ. ခီဖျိဝဲပိာ်မုၣ်လၢအသံတဂၤအံၤ သထ့န့ၣ် အသထ့န့ၣ်မ့ၢ်ပှၤတဂၤလၢအမံၤဒိၣ်စ့ၢ်ကီးအဃိဒီး ဒ်သိးအမံၤသုတဟးဂီၤတဂ့ၤအဂီၢ် လၢတၢ်ကဲထီၣ်သးဖီခိၣ်အံၤန့ၣ် ဂုာ်ကျဲးစၢးဝဲလၢအဂ့ၤကတၢၢ် လၢတၢ်ခဲလၢာ်ကဘၣ်လီၢ်ဘၣ်စးစ့ၢ်ကီးလီၤ. လၢကဟ့ၣ်က့ၤဝဲပှၤသံတဂၤအဘူးအလဲဒုး မၢအိၣ်ခိးဒံးဝဲတသီခံသီန့ၣ်လီၤ. ဘၣ်ဆၣ်ဆၢကတီၢ်ခဲအံၤဒုး ပှၤသးသမူအလုၢ်အပှ့ၤအံၤလၢ တၢ်အကြၢးအဘၣ်အသိးကဟ့ၣ်ဝဲထဲလဲၣ်ဒုး ပတသ့ၣ်ညါဒံးဘၣ် အမုၢ်ဂၤတဂၤန့ၣ် တဲဝဲဒၣ်မ့ၢ်နီၤ. အဝဲအမုၢ်ဂၤတဂၤတဲဝဲဒၣ်ဒ်န့ၣ် အမုၢ်ဂၤတဲဝဲဒၣ်လီၤ. တၢ်လၢကၠီၣ်တဲၣ်ပူၤဃီဒုန့ၣ် တၢ်လၢကီၢ်ကၠီၣ်တဲၣ်ပူၤအံၤန့ၣ် ပှၤမၤတၢ်ဖိလၢအိၣ်ဒီးလံာ်အုၣ်သး ဘၣ်ဘျီးဘၣ်ဒါတဂၤ မ့ၢ်မၤတၢ်လၢစဲးဖီကဟၣ်တၢ်မၤလီၢ်မ့ၢ်ဂ့ၤ, မၤတၢ်လၢ company ပူၤတဖျၢၣ်ဖျၢၣ်မ့ၢ်ဂ့ၤ, မၤတၢ်လၢ company စုဒုၣ်စုတီၤဖီလာ် လၢတၢ်ဟးဖံးဟးမၤတၢ်လၢတၢ်လီၢ်ဟီၣ်ကဝီၤပူၤမ့ၢ်ဂ့ၤ, ဒီး အဝဲမ့ၢ်အိၣ်ဝဲဒၣ်ဒီးသထ့ ခီပညီသထ့အ sign မ့ၢ်နီၤ, ခီပညီနမၤဒီးသထ့တဂၤတဂၤအံၤ မူမူနီၢ်နီၢ်န့ၣ် မ့ၢ်တၢ်မ့ၢ်ကဲထီၣ်သးသတူၢ်ကလာ်လၢတၢ်သံတၢ်ပှၢ်လၢတၢ်ဖံးတၢ်မၤအဆၢကတီၢ်ဖဲန့ၣ်န့ၣ် တၢ်အဝဲဒၣ် အဝဲဒ်တၢ်သိၣ်တၢ်သီအိၣ်ဝဲဒၣ်အသိး တၢ်ကဘၣ်ဟ့ၣ်ဝဲဒၣ် ပှၤလၢ ပှၤမၤတၢ်ဖိလၢအသံတဂၤအံၤန့ၣ် အသးသမူပှ့ၤလၢအဝဲ ကလီၤလၢဝဲလၢစ့ယိၤန့ၣ် 15 ကလီၢ်မ့ၢ်နီၤ, ဒ်တၢ်သိၣ်တၢ်သီအိၣ်လၢ ယဲၢ်ကလီၢ်ဘၣ်န့ၣ်လီၤ. ခီပညီဒ်သိးဝဲပမ့ၢ်လဲၤမၤတၢ်မၤလၢ company ပအိၣ်လၢကီၢ်ချၢသုသ့ၣ်ညါဒ် သုမ့ၢ်သံန့ၣ် အဝဲသုက sign လီၤန့ၢ်သုဖိဧါ သုမါ သုဒီပုၢ်ဝဲၢ်ဒ်န့ၣ် စ့အီၤဒ်န့ၣ် ပှၤကဟ့ၣ်သုအီၤဒီး အဝဲထဲလဲၣ်ထဲလဲၣ်အိၣ်ဖဲန့ၣ် မ့ၢ် 1 ကလီၢ် မ့ၢ် 50,000 မ့ၢ် 200,000 မ့ၢ် 300,000 အိၣ်ဖဲန့ၣ်မ့ၢ်နီၤ. ခီပညီတၢ်မ့ၢ်ကဲထီၣ်သးဒီးနၤတမံၤမံၤလၢတၢ်မၤလီၢ် နမ့ၢ်သံကဒံကဒါ ဒီးစ့တဖၣ်န့ၣ် ပှၤကဘၣ်ဟ့ၣ်ဂ့ၤဝဲနဟံၣ်ဖိဃီဖိ နဘၣ် sign လီၤအိၣ်ယံၤနၤ ဒ်န့ၣ်အသိးစ့ၢ်ကီး ကီၢ်ကၠီၣ်တဲၣ်န့ၣ်အိၣ်စ့ၢ်ကီးမ့ၢ်နီၤ. တၢ်တခါအံၤန့ၣ် ခီပညီပှၤလၢမၤတၢ်မၤလၢ တရားဝင် လဲၤမၤတၢ်မၤလၢအဝဲ တရားဝင် အိၣ်ဒီးလံာ်လၢအုၣ်သးတဖၣ်န့ၣ် ခီပညီအိၣ်ဒီး work permit မ့ၢ်နီၤ. ဒ်သိးဝဲပဟဲလၢကီၢ်အမဲရကၤနာ်က့သၢသၢန့ၣ် ကဘၣ် အဝဲဒ်သိးနကန့ၢ်တၢ်မၤန့ၣ် န green card မ့ၢ်တအိၣ်ဘၣ်အဆၢကတီၢ်အခါမ့ၢ်နီၤ ခီပညီန့ၣ် နကဘၣ်လဲၤဒိဝဲ ID ဒီးနကဘၣ်စိာ်ဃုာ်ဒီး work permit ခါန့ၣ်မ့ၢ်နီၤ. အဝဲဒ်န့ၣ်ပှၤလၢဟဲတုၤသီတဖၣ်န့ၣ် ကသ့ၣ်ညါဝဲလီၤမ့ၢ်နီၤ. ဒီးဘၣ်အီၣ်ဘၣ်ဒီး food stamp မ့ၢ်နီၤ. ဖဲန့ၣ်အခါန့ၣ် ပှၤလၢဟဲကီၢ်ဒဲးန့ၣ် အတပူၤဒီး food stamp ဘၣ်မ့ၢ်နီၤ ပသ့ၣ်ညါလီၤ. ဒ်လဲၣ်ဒ်လဲၣ်အီၤဒ်န့ၣ် အဝဲလၢယိၤကီၢ်ဒ်န့ၣ် food stamp ဒ်တအိၣ်ဘၣ် သနာ်က့နမၤလၢသထ့ဟံၣ်ပူၤန့ၣ် ဒ်သိးနမၤလၢ အဝဲ နၣ်ရံၣ် company တခါလီၤ. အဃိန့ၣ် သထ့ဘၣ် sign ဝဲန့ၣ်နၤလံာ်အုၣ်သး လၢနမၤအီၤဒီးသထ့တဂၤဒ်န့ၣ်မ့ၢ်နီၤ. ဒီးတၢ်သိၣ်တၢ်သီန့ၣ် အိၣ်လၢကဘၣ်ဟ့ၣ်ဝဲ 15 ကလီၢ်မ့ၢ် ခီပညီပှၤသံတဂၤဒ်န့ၣ်မ့ၢ်နီၤ လၢအကြၢးဝဲဘၣ်ဝဲန့ၣ်လီၤ. တဲဝဲဒၣ်မ့ၢ်နီၤ တၢ်ဂ့ၢ်အံၤအဃိ အဝဲပိာ်မုၣ်အံၤ ကြၢးဝဲဒၣ်လၢတၢ်ကဘၣ်ဟ့ၣ်ဝဲအလုၢ်အပှ့ၤထဲန့ၣ်လီၤ. ဘၣ်မနုၤအဃိလဲၣ် ဝဲအိၣ်ဒီးအလုၢ်အဝဲသထ့အမံၤအသၣ်မ့ၢ်နီၤ. ဘၣ်ဃးဒီးပှၤမၤတၢ်ဖိတၢ်ဂ့ၢ်တၢ်ကျိၤလၢပှၤကီၢ်ပယီၤဖိ ဟဲဃုဖံးဃုမၤတၢ်မၤတဖၣ်ဘၣ်ထွဲပှၤဟူးဂဲၤကမံးတံာ် လၢအမ့ၢ်ဝဲဒၣ် JACBA ပှၤပၢၤလီၢ်ဆ့ၣ်နီၤ အူမိကၠိ အူမိကၠိစံးဝဲဒၣ်န့ၣ်လီၤ. ကြၢးဝဲလၢအဝဲကဘၣ်န့ၢ်မ့ၢ်နီၤ တၢ်ပိာ်မုၣ်ဖိတဲဝဲဒၣ် တၢ်ဂ့ၢ်အရ့ဒိၣ်ကတၢၢ်န့ၣ် တဲဝဲဒၣ်တခါဒီးဟီဒ်န့ၣ် လၢတၢ်သိၣ်တၢ်သီပူၤန့ၣ် လံာ်လဲၢ်တၢ်အုၣ်ကီၤသး ကဘၣ်ဘၣ်ဘျီးဘၣ်ဒါ လၢတၢ်သိၣ်တၢ်သီပူၤန့ၣ် လၢကၠီၣ်တဲၣ်ထုးထီၣ်ပာ်ဝဲန့ၣ် တဲဝဲဒၣ် ကဘၣ်ဘျီးဘၣ်ဒါ လၢတၢ်ဟဲမၤတၢ်လၢယိၤကီၢ် အဝဲ အဂီၢ်န့ၣ် လံာ်လဲၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲး တကပၤတခီနီၤ ဖဲတၢ်သံကွၢ်သံဒိးက့ၤဝဲဒၣ် ပှၤလၢအသံတဂၤအံၤ အဘူးအတံၢ် လၢပှၤလၢဘၣ်ထွဲဒီးအီၤတဖၣ်န့ၣ် ကဘၣ်စံးဆၢထီၣ်တၢ်ဂ့ၢ်သ့ၣ်တဖၣ် ဒီးတၢ်ဂ့ၢ်န့ၣ်ကဘၣ်မ့ၢ်ဝဲထဲတမံၤဃီ ဒီးအဝဲတမံၤဃီ မ့မ့ၢ်တဲဒၣ်တဂၤတမံၤတဂၤတမျိုးဒုး တဲဝဲဒၣ် ဒ်န့ၣ်ဒုးန့ၣ် မ့ၢ်တလီၤပလိာ်လိာ်အသးဘၣ်န့ၣ် တၢ်လၢအကြၢးဒိးန့ၢ်ဘၣ်ဝဲအလုၢ်အပှ့ၤ ဒ်တၢ်ပာ်ပနီၣ်န့ၣ် ဘၣ်သ့ၣ်သ့ၣ်တန့ၢ်ဘၣ်ဝဲခဲလၢာ်ဘၣ်. တၢတပတီၢ်ခီဒ်န့ၣ် ဘၣ်ဃးဝဲဒၣ်ဒီး ပှၤလၢအသံတဂၤ အတၢ်မၤဘူၣ်ထီၣ်တၢ်လၢာ်ဘူၣ်လၢာ်စ့သ့ၣ်တဖၣ်ခဲလၢာ်န့ၣ် တၢတပတီၢ်န့ၣ်ကန့ၢ်ဘၣ်ဖဲန့ၣ် ပှၤကဟ့ၣ်လီၤဝဲ ဒ်န့ၣ်အသိးသထ့လၢဟ့ၣ်လီၤဝံၤဒံး ဒီးခံပတီၢ်တပတီၢ်ဃီဒ်န့ၣ် တဲဝဲဒၣ်မ့ၢ်နီၤ လၢခံပတီၢ်တပတီၢ်ဃီဒ်န့ၣ် အဝဲဒၣ်ဘၣ်ဃးဝဲဒၣ်လၢ အဝဲ ဝံၤပှၤသံတဂၤအသးသမူအလုၢ်အပှ့ၤ အတၢ်ကဲထီၣ်သးဒီးအီၤ, တၢ်ကဲထီၣ်သးဒီးအီၤ, ဒီး အဝဲသတူၢ်ကလာ်, တၢ်ကဲထီၣ်သးဒီးသတူၢ်ကလာ်ဒီး ကဒိးဒ့ၣ်ဘၣ်က့ၤဝဲအဂီၢ်န့ၣ် ဘၣ်ဆၣ်မ့မ့ၢ်ပှၤမၤတၢ်ဖိ ပတီၢ်မုၢ်ဖိ, ပှၤမၤသကိးတၢ်ဖိလၢအဝဲသ့ၣ်ခၢၣ်စးလီၤ. ခီပညီပှၤတဂၤအံၤန့ၣ် အဘူးအတံၢ်တအိၣ်ဘၣ်, အဆွေမျိုးတအိၣ်ဘၣ်, အိၣ်ဒၣ်လၢခၢၣ်စးဟဲမၤတၢ်ဒ်န့ၣ်လီၤ. အခီပညီ ဟဲမၤတၢ်လၢခၢၣ်စး, အခီပညီန့ၣ် ယအဲၣ်ဒိးတဲန့ၣ် ခီပညီယမၤတၢ်မၤသထ့ဟံၣ်တဖျၢၣ်အံၤ, ယမၤတၢ်မၤသထ့ဟံၣ်တဖျၢၣ်အံၤန့ၣ် ခီပညီ အဝဲဒၣ်ယဟဲကိးဒီးယဘူးယတံၢ်တဂၤဒ်န့ၣ်မ့ၢ်နီၤ, ယဟဲကိးဒီးယဘူးယတံၢ်တဂၤ, ဟဲကိးဒီးယဘူးယတံၢ်တဂၤ အဝဲဟဲအိၣ်သထ့ဒုးတူၢ်လိာ်လီၤ. ဘၣ်ဆၣ်သနာ်က့န့ၣ် အဝဲအီၤဒ်န့ၣ် ခီပညီလၢဟဲအိၣ်တဃဲၤဒီးနၤ, ခီပညီဟဲကိးဒီးပုၢ်ဒ်န့ၣ် သနာ်က့သထ့အီၤဒ်န့ၣ် အမံၤအီၤဒ်အိၣ်လၢပှၤလၢ အဝဲနကစၢ်တဂၤန့ၣ်, သနာ်က့မ့ၢ်ပှၤလၢနဟဲကိးတဂၤန့ၣ် အမံၤအီၤဒ်တအိၣ်လၢတၢ်မၤနီၣ် အိၣ်ဒၣ်ဘၣ်ဆၣ်သနာ် ပှၤဟ့ၣ်အီၤလၢလဲၤစ့ၢ်ကီးလီၤမ့ၢ်နီၤ, ပှၤတမၤနီၣ်န့ၣ် မ့မ့ၢ်ဒ်န့ၣ်န့ၣ် ဘၣ်ကြီသ့ၣ်သ့ၣ်န့ၣ် နတန့ၢ်ဘၣ်က့ၤဝဲ အဝဲကျိၣ်စ့သ့ၣ်တဖၣ်အလၢအပှဲၤဘၣ်မ့ၢ်နီၤ. လၢအပှဲၤဘၣ်, ဒီးဖဲလၢပှၤသံကွၢ်နၤအဆၢကတီၢ်အခါနီၤ ပှၤလၢဘၣ်ထွဲသ့ၣ်တဖၣ်န့ၣ် စံးဆၢထီၣ်တၢ်မ့ၢ်တလီၤတံၢ်လီၤဆဲး, စံးဆၢထီၣ်တၢ်မ့ၢ်တလီၤပလိာ်အသးဘၣ်, တကးပာ်ဟီဒုန့ၣ် တမ့ၢ်အဘူးအတံၢ်ဘၣ်, အိၣ်ဒၣ်ထဲအသမုၣ်သကိးလီၤ. အသမုၣ်သကိးလီၤ. အဃိန့ၣ် မ့မ့ၢ်လၢသမုၣ်သကိးလီၤဖီခိၣ်လီၤ တမ့ၢ်ဘူးတံၢ်ဘၣ်, တၢ်ဘၣ်ထွဲတလီၤပလိာ်သးဘၣ်ဟီဒုန့ၣ် ဘၣ်န့ၣ် ဒ်တၢ်ပာ်ပနီၣ်ဝဲစ့ 15 ကလီၢ်န့ၣ် အတဒိးန့ၢ်ဘၣ်ဝဲလၢလၢပှဲၤပှဲၤဘၣ်မ့ၢ်နီၤ. ခီပညီန့ၣ် ဖဲအဝဲတၢ်ကဟ့ၣ်ဝဲဒၣ်အပတီၢ်န့ၣ် နကဘၣ်တူၢ်လိာ်ဝဲဒၣ်န့ၣ်လီၤ. တၢ်ဘျၢန့ၣ်အိၣ်ဒ်န့ၣ် လၢတၢ်သိၣ်တၢ်သီတၢ်ပာ်လီၤဝဲအသိး တၢ်ဆၢကတီၢ်ဒုတဘျီတခီၣ်န့ၣ် ဘၣ်ဃးဝဲဒၣ်တၢ်ကဟ့ၣ်က့ၤသးသမူလုၢ်ပှ့ၤန့ၣ် တဘျီတခီၣ်န့ၣ် ကယံၤဝဲအိၣ်သ့ၣ်သ့ၣ်, တဘျီတခီၣ်န့ၣ် ကဝံၤဝဲချ့အိၣ်သ့ၣ်သ့ၣ်. ဘၣ်မနုၤအဃိလဲၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် အဝဲကဘၣ်လဲၤသးတပတီၢ်ဘၣ်တပတီၢ် အိၣ်ဒီးအတၢ်သိၣ်တၢ်သီစ့ၢ်ကီးလီၤ. ဆၢကတီၢ်ဖဲနီၢ်မါအူအတၢ်ကဲထီၣ်သးဒီးအီၤတၢ်သံတၢ်ပှၢ်အံၤန့ၣ် ပှၤလၢအမၤသကိးတၢ်ဒီးအီၤတပူၤဃီ ထံၣ်ထွဲတၢ်ဂ့ၢ်တၢ်ကျိၤဖဲန့ၣ်သၢဂၤအံၤန့ၣ် လၢသဲၣ်သ့ၣ်န့ၣ် အဝဲသ့ၣ်စ့ၢ်ကီး အိၣ်အဝဲသ့ၣ်စ့ၢ်ကီးအိၣ်ဝဲဒၣ်ဒီးလံာ်အုၣ်သး ဒီးပှၤလၢအသံတဂၤစ့ၢ်ကီး နီၢ်မါအူစ့ၢ်အိၣ်ဒီးလံာ်အုၣ်သး လၢလံာ်စဲပနီၣ်လၢသထ့တဂၤအံၤအမံၤတဖျၢၣ်ဃီအဃိန့ၣ်န့ၣ်လီၤ. အဘူးတံၢ်စံးဝဲန့ၣ်လီၤ. အဃိန့ၣ် ကြၢးဝဲဒၣ်လၢအဝဲကဘၣ်န့ၢ်ဝဲဒၣ်န့ၣ်လီၤ. ဒ်လဲၣ်ဒ်လဲၣ်အံၤအီၤဒ်န့ၣ် ယဆိကမိၣ်န့ၣ် ပှၤသထ့ကဟ့ၣ်ဝဲလီၤမ့ၢ်နီၤ. အဝဲသထ့တဲဝဲလၢကိၣ်တဂ့ၤ, အဝဲအီၤဒုးတၢ်လၢ ခီပညီနကဲသထ့တဂၤ နတူၢ်လိာ်နပှၤဖိမၤတၢ်ဒီး အဝဲကဘၣ်လဲၤဝဲလၢဥပဒေအိၣ်ဒံးမ့ၢ်နီၤ. တၢ်သိၣ်တၢ်သီမ့ၢ်အကဘၣ်အိၣ်ဒံးအဃိန့ၣ် ဟ့ၣ်ဝဲဒၣ်ဒ်န့ၣ်န့ၣ်လီၤ. တဲဝဲဒ်န့ၣ် သနာ်က့အီၤခဲအံၤဒ်န့ၣ် အမုၢ်ဂၤတမုၢ်လၢ်ဝဲမ့ၢ်နီၤ ကန့ၢ်ထဲလဲၣ်ထဲလဲၣ်အီၤဒုးဒီး တၢ်ခါန့ၣ်ကလဲၤက့ၤသးတပတီၢ်နီၤ. အဝဲန့ၣ်မ့ၢ်ကဲထီၣ်တၢ်တလ့ၤတပျး တၢ်တခါန့ၣ် ကဲထီၣ်သး accident ဒီဒူၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. လၢဒ်သိးကီၢ်အ့မုၢ်ထီၣ်တပၤန့ၣ် တၢ်ဖံးတၢ်မၤတအိၣ်ဒီး safety ဘၣ်. ပမ့ၢ်တဲတၢ်ကတိၤလၢလၢ်န့ၣ် အဝဲဒၣ် ဒီးခံမံၤတမံၤ ပမ့ၢ်တဲလၢမုၢ်နံၤထီၣ်ဘးသ့ၣ်ဒီးသံလီၤ. သနာ်က့တၢ်သံတခါန့ၣ် ပတြီသ့ဘၣ်န့ၣ် အိၣ်ဒီး safety တအိၣ် safety ဂ့ၤန့ၣ် မ့ၢ်အဘၣ်သးလၢသံန့ၣ်သံလီၤ. သနာ်က့တၢ်လၢတကြၢးသံဘၣ် ကဲထီၣ်သးသံဆူၣ်သံကၠီၤဒီးအိၣ်စ့ၢ်ကီးဒ်န့ၣ်မ့ၢ်နီၤ. အဃိတၢ်မ့မ့ၢ်လၢကီၢ်မုၢ်နုာ်ကီၢ်ချၢလၢအီၤဒ်န့ၣ် ပှၤလၢဟဲမၤကဆှီတၢ်လၢ window ဟံၣ်သးတက့ၢ်န့ၣ် အိၣ်ဒီး company သးသး အဝဲသ့ၣ်အိၣ်ဒီးတၢ်ဖံးတၢ်မၤဒ်န့ၣ် ပှၤကိးသ့ၣ်မတၤယဲန့ၣ်မ့ၢ်နီၤ. သနာ်က့လၢန့ၣ်အီၤဒ်ဒီး ခီဖျိလၢတၢ်ကဲထီၣ်သးဒီးအီၤမ့ၢ်နီၤ. တၢ်ဟီၣ်ခိၣ်ချၢအံၤန့ၣ် မုၢ်နံၤတနံၤလၢနကဘၣ်က့ၤန့ၣ် ဒီပုၢ်ဒီဝဲၢ်အညီလီၤ. အဝဲက့ၤဘၣ်လၢအမုာ်အိၣ် က့ၤဘၣ်လၢရၢရၢဆၢဆၢအိၣ်ကလုာ်ကလုာ်လီၤမ့ၢ်နီၤ. တၢ်ဒုးက့ၤန့ၣ်ဆူၣ်ဒီးအိၣ်စ့ၢ်ကီးဒ်န့ၣ်မ့ၢ်နီၤ. ပမၤတဘၣ်ဘၣ် မ့ၢ်တၢ်သးလီၤအုးတခါ, တၢ်သးအုးတခါမ့ၢ်နီၤ. လၢပကညီဖိအတၢ်လီၤမၢ်နီၤတဘျီ သနာ်က့ဒီး ဒ်လဲၣ်ဒ်လဲၣ်အီၤဒ်န့ၣ် ကကိညၢ်ဒိၣ်န့ၢ်ဒံးလၢ အဝဲတၢ်အိၣ်သးလၢနတဒိးန့ၢ်ဘၣ်ဘူးလဲၣ်မး ပှၤတနီၤနီၤန့ၣ်ဘၣ်သံလီၤမုၢ်လီၤမၢ်ဒ်န့ၣ်အိၣ်မ့ၢ်နီၤ. အဝဲဟီဒ်န့ၣ် အိၣ်ဒီးတၢ်သိၣ်တၢ်သီန့ၣ်လီၤ. Okay ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ် အဝဲဒၣ်သုးမီၤစိရိၤအခိၣ်အနၢ်ဒီးပှၤမၤတၢ်လၢအဒိၣ်ထီသ့ၣ်တဖၣ် အဝဲသ့ၣ်ဟံၣ်ဖိဃီဖိန့ၣ် အဝဲဟံၣ်ဖိဃီဖိန့ၣ် ဟဲနုာ်လီၤအိၣ်လၢကၠီၣ်တဲၣ်ကီၢ်ပူၤအါထီၣ်ဝဲဒၣ်အဂ့ၢ် တၢ်ဂ့ၢ်အီၤန့ၣ်မ့ၢ်ဒ်အံၤ, စးထီၣ်ဆၢကတီၢ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ ပိာ်ထွဲထီၣ်သးအပူၤတနံၣ်ဝံၤအလီၢ်ခံန့ၣ် သုးမီၤစိရိၤအခိၣ်အနၢ်ဒိၣ်ထီအပှၤဘၣ်မူဘၣ်ဒါဒိၣ်ထီတဖၣ် အဝဲသ့ၣ်ဆှၢသဒၢဝဲအဟံၣ်ဖိဃီဖိလၢဟဲနုာ်လီၤအိၣ်ကဒုဝဲလၢ ကၠီၣ်တဲၣ်ကီၢ်ပူၤအိၣ်ဝဲအဂ့ၢ်န့ၣ် KNU ပှၤဃိထံတၢ်တၢ်ကစီၣ်တဂၤစံးဝဲဒၣ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤသုးခိၣ်စိမ့ၢ်ဂ့ၤ, သုးခိၣ်ဖးဒိၣ်သ့ၣ်တဖၣ်မ့ၢ်ဂ့ၤဒီး ပှၤမၤတၢ်လၢလီၢ်လၤမူဒါထီသ့ၣ်တဖၣ်န့ၣ် အဟံၣ်ဖိဃီဖိအါတက့ၢ်ဟဲနုာ်လီၤအိၣ်ကဒုဝဲဒၣ် လၢအဝဲကၠီၣ်တဲၣ်ကီၢ်ပူၤလီၤ. ကၠီၣ်တဲၣ်ကီၢ်ပူၤအိၣ်အါထီၣ်ဝဲလီၤ. အဃိ ဆၢကတီၢ်ခဲအံၤ လၢကီၢ်ဆၢတၢ်လ့ၣ်လိၤက့ၤထီၣ်ဒီးဟီၣ်ကဝီၤအဖီခိၣ်န့ၣ် အဝဲတၢ်ကဘၣ်မၤဃံးထီၣ်ဝဲဒၣ်တၢ်သမံသမိးသ့ၣ်တဖၣ်နီၤ, ဒီးတၢ်ကဘၣ်ဃိထံလီၤတံၢ်သမံသမိးအါထီၣ်အဂ့ၢ်န့ၣ် စံးဝဲစ့ၢ်ကီးလီၤ. မ့ၢ်ပာ်ဒီးဒုၣ်ဒါသ့ၣ်တဖၣ်တၢ်အိၣ်သးအံၤ မ့ၢ်ဟဲအိၣ်လၢပကျါဒုးတဂ့ၤဝဲလၢပှၤအါဂၤအဂီၢ်ဘၣ်န့ၣ် ပှၤဃိထံတၢ်ဂ့ၢ်တၢ်ကစီၣ်တဂၤပာ်ဖျါဝဲစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤခိၣ်နၢ်ဒိၣ်ထီပှၤဘၣ်မူဘၣ်ဒါ အဟံၣ်ဖိဃီဖိတဖၣ်န့ၣ် အါတက့ၢ်ဟဲနုာ်လီၤအိၣ်ဝဲတၢ်လီၢ်ဒ်အမ့ၢ်ဝဲဒၣ် ဝ့ၢ်မဲၢ်စီး, ကံၢ်မဲ, ဒီးဘီကီးတၢ်လီၢ်သ့ၣ်တဖၣ်န့ၣ်လီၤ. ဒီးတၢ်လီၢ်အဂၤသ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးလီၤ. အဝဲသ့ၣ်ဟဲနုာ်လီၤအိၣ်ယီၤအသးန့ၣ် အါတက့ၢ် ဟးအိၣ်ဝဲလၢဝ့ၢ်ဂၤတဖၣ်တကးဒံးဘၣ်နီၤ, အဝဲသ့ၣ်သုးမီၤစိရိၤဟံၣ်ဖိဃီဖိတဖၣ်အံၤန့ၣ် ဟဲနုာ်လီၤအိၣ်ယီၤအသးလၢ ပှၤလၢအကဲဝဲ CDM နီၤ, ပယီၤ CDM အပှၤသ့ၣ်တဖၣ်အကျိၤအကျဲန့ၣ် အိၣ်ဝဲ အိၣ်ယီၤကလီသးဖဲန့ၣ် အိၣ်ဝဲဒီဒူၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အံၤအဖီခိၣ်အဃိ CDM ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးစံးဝဲလၢ ပဘၣ်ပလီၢ်ပသးဒိၣ်ထီၣ် ခီဖျိလၢအဝဲသ့ၣ်ဟဲနုာ်လီၤအိၣ်ထီၣ်အါထီၣ်အံၤန့ၣ် သ့ၣ်ညါဘၣ်တၢ်ဂ့ၢ်အံၤလၢပှၤလၢအရ့ဘၣ်ဝဲဒၣ်ဒီးမီၤစိရိၤအဟံၣ်ဖိဃီဖိလၢ ဟဲနုာ်လီၤအိၣ်ခူသူၣ်တဂၤပာ်ဖျါထီၣ်ဝဲတၢ်ဂ့ၢ်အံၤန့ၣ်လီၤ. ဆၢကတီၢ်ခဲအံၤ ကီၢ်ပယီၤဘၣ်ကွၢ်ဆၢၣ်မဲာ်ဝဲဒၣ်ဒီး အဝဲစဲးဖီကဟၣ်အသိသ့ၣ်တဖၣ်အတၢ်လၢာ်ကွံာ်မ့ၢ်ဂ့ၤ, မ့ၣ်အူ electric လီမ့ၢ်သဟီၣ်တဖၣ် တဘၣ်လီၢ်ဘၣ်စး ဟဲဘျီဘျီတဟဲဘျီဘျီမ့ၢ်ဂ့ၤ, တၢ်ပှ့ၤတၢ်ကလံၤဒိၣ်ထီၣ်ဒီးတၢ်ကီတၢ်ခဲကလုာ်ကလုာ်အါထီၣ်ဝဲအဖီခိၣ်, ပှၤကီၢ်ပယီၤဖိ ပှၤပတီၢ်မုၢ်ဖိမ့ၢ်ဂ့ၤ, ဂုာ်ကျဲးစၢးဟဲနုာ်လီၤသုးလီၢ်သုးကျဲဆူ ကီၢ်ကၠီၣ်တဲၣ်ဟဲနုာ်လီၤအိၣ်ဝဲ, ဒီးဃုဝဲကျဲအဘိဘိလၢဟဲနုာ်လီၤအိၣ်ဝဲဒၣ်အဂ့ၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ တၢ်ကစီၣ်တၢ်ဂ့ၢ်တၢ်ကျိၤသၢခါတခါဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤသၢခါတခါန့ၣ် ကီၢ်ကၠီၣ်တဲၣ် ဒီးကီၢ်ပယီၤကီၢ်ဆၢနီၤ, တၢ်ကဟံးသကိးဝဲတၢ်ဘံၣ်တၢ်ဘၢအဂီၢ် ကၠီၣ်တဲၣ်တကပၤနီၤ, အဝဲရဲၣ်ကျဲၤဝဲဒၣ်နီၤ, ယိၤကီၢ်, sorry, ယိၤဒိၣ်ကီၢ်စဲၣ်မ့ၢ်နီၤ, လၢကီၢ်ပယီၤ ယိၤဒိၣ်ကီၢ်စဲၣ်မုၢ်ထီၣ်တကပၤ လၢအမ့ၢ်ဝဲဟီၣ်ကဝီၤတဖၣ် ကီၢ်ပယီၤဒီးကီၢ်ကၠီၣ်တဲၣ်အကီၢ်ဆၢ လၢအမ့ၢ်ဝဲကီၢ်ပယီၤ လၢကိးဒၣ် မိုင်းတု ဒီးယိၤကီၢ် ချင်းမိုင် ကီၢ်ဆၢတခီတဝာ်လၢဘူးလိာ်သးတၢ်လီၢ်ကီၢ်ဆၢဝးဝး ဟီၣ်ကဝီၤကတၢၢ်တၢၢ်န့ၣ် ဘၣ်ဃးဒီးတၢ်ကတြီဆၢဝဲ တၢ်ကတြီဆၢဝဲတၢ်ဖံးတၢ်မၤလၢတဘၣ်ဘျီးဘၣ်ဒါတဖၣ်အဂီၢ်ဒီး ကၠီၣ်တဲၣ်ဒီးပယီၤသုးကပာ်ဖှိၣ်ထီၣ် ဟံးသကိးဝဲတၢ်ဘံၣ်တၢ်ဘၢဒ်သိးသိး လဲၤတပူၤဃီ က့ၤတပူၤဃီန့ၣ် ကီၢ်ဆၢကမံးတံာ် TBC ပာ်ဖျါဝဲဒၣ်လၢကၠီၣ်တဲၣ်သုးတကပၤ ကွဲမုာ်ဝဲဒၣ်သုးမီၤစိရိၤအံၤန့ၣ်လီၤ. ကၠီၣ်တဲၣ်သုးတကပၤစံးဝဲလၢကီၢ်ပယီၤနီၤ မိုင်းတုဒီးယိၤကီၢ်တကပၤ လၢအမ့ၢ်ဝဲကံၢ်မဲအံၤ ကီၢ်ဆၢအတၢ်ဖံးတၢ်မၤသ့ၣ်တဖၣ်ကတၢၢ်တၢၢ်န့ၣ် တၢ်တြီဆၢသကိးဝဲ တၢ်ဖံးတၢ်မၤလၢတဘၣ်ဘျီးဘၣ်ဒါဘၣ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဖံးတၢ်မၤလၢအဘၣ်ဃးဝဲဒၣ်ဒီးပှၤကူၣ်လဲၤမၤကၤပနံာ်တၢ်ကၤလၢတၢ်မူၤတၢ်ဘှီးတကပၤမ့ၢ်ဂ့ၤ, ဒီးတၢ်ဆှၢထီၣ်ဆှၢလီၤတၢ်မူၤတၢ်ဘှီးတဖၣ်တၢ်ကတြီဆၢကန့ၢ်အဂီၢ်န့ၣ် တၢ်ဂ့ၢ်အံၤအဃိ ပဝဲကၠီၣ်တဲၣ်သုးဒီးပယီၤသုးတဖၣ် ပကဟးဆှၢသကိးတၢ်ဘံၣ်တၢ်ဘၢတပူၤဃီ ဒ်သိးသိးခီပညီန့ၣ် အက့လဲၣ်တၢ်က့ဒ်န့ၣ်မ့ၢ်နီၤ ဒ်သိးသိးန့ၣ် စံးဘၣ်ဝဲဒၣ်ပယီၤသုးတဖၣ်လီၤ. ဆၢကတီၢ်ဖဲအပူၤကွံာ် 2023 အခါန့ၣ် ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢ ကံၢ်မဲဒီးမိုင်းတု တၢ်လီၢ်ဟီၣ်ကဝီၤကီၢ်ဆၢသ့ၣ်တဖၣ်န့ၣ် ယိၤသုးဒီးပယီၤသုးသ့ၣ်တဖၣ် အဝဲဖီၣ်လိာ်စုဒီးဟးဟံးသကိးဝဲတၢ်ဘံၣ်တၢ်ဘၢအိၣ်တ့ၢ်ဝဲစ့ၢ်ကီးန့ၣ်လီၤ. သုးမီၤစိရိၤဒုးယၤဝဲလီၢ်ဟီၣ်ကဝီၤလၢအအိၣ်ဆီလီၤအသးလၢ မိုင်းတု လၢကအိၣ်ဝဲဒၣ်သုးတြိာ်ခွံတြိာ်ဒီး ယိၤကီၢ်တကပၤလၢအမ့ၢ်ဝဲကံၢ်မဲ အကီၢ်ရ့ၣ် ဒီးကိးဒၣ်လၢ ချင်းဒီးကီၢ်ဆၣ်ဒီး အဝဲဒၣ်ကိးဒၣ်လၢ တၣ်ဆံလ့ၣ် ဒီးမဲစး ဟီၣ်ကဝီၤသ့ၣ်တဖၣ်အံၤန့ၣ် ကီၢ်ဆၣ်ပတီၢ်ဟီၣ်ကဝီၤ တၢ်အဝဲကမံးတံာ်လၢတၢ်ကဒုးအိၣ်ထီၣ်ဝဲ TBC ကရၢကရိထီၣ်သးကန့ၢ်အဂီၢ်န့ၣ် ကၠီၣ်တဲၣ်တကပၤ ကွဲစ့ၢ်ကီးဝဲဒၣ် ပယီၤသုးသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်ကၠီၣ်တဲၣ်တၢ်ဘၣ် ကၠီၣ်တဲၣ်တကပၤဘၣ်သးဝဲအသိးနီၤ ထၣ်ဆံလ့ၣ် မဲစး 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 ကီၢ်ဆၣ်နီၤ ထၣ်ဆံလ့ၣ်ဒီးမဲစးကီၢ်ဆၣ်ပတီၢ်ပတီၢ် မိုင်းတုဒီး ချင်းဒီကီၢ်ဆၣ်အပတီၢ်တပတီၢ်ဖဲန့ၣ် တၢ်ကရၢကရိထီၣ်ကီၢ်ဆၢကမံးတံာ်အဂီၢ်န့ၣ် တၢ်ကမၤဝဲတၢ်လီၢ်ဖဲ ကီၢ်ကၠီၣ်တဲၣ်ပူၤ ချင်းဒီကီၢ်ဆၣ်လၢအမ့ၢ်ဝဲဒၣ် အနၣ်ယိၤသဝီ ဖဲကၠီၣ်တဲၣ်တကပၤန့ၣ် ကၠီၣ်တဲၣ်တကပၤဒ်န့ၣ် အိၣ်ဒီးတၢ်ကတဲာ်ကတီၤအသး ဘၣ်ဆၣ်သနာ်က့ သုးမီၤစိရိၤတကပၤ ခီဖျိလၢအဝဲသ့ၣ်ခိၣ်နၢ်လီၢ်ခၢၣ်သးတကပၤ တၢ်နဲၣ်လီၤတအိၣ်နီတမံၤဘၣ် ဒီးတတဲနီတမံၤဘၣ်အဃိ အဝဲသ့ၣ်နာ်က့ က့ၤစံးဆၢက့ၤဝဲဒၣ် အဝဲဒၣ်ယိၤသုးတသ့ဝဲနီတမံၤဘၣ်န့ၣ်လီၤ. တၢ်ရဲၣ်တၢ်ကျဲၤဝဲအံၤ ဘၣ်တၢ်စးထီၣ်တ့ၢ်အီၤလၢ 2023 လါယူၤဒီးတုၤဃီၤဝဲလၢ 2024 လါအီကူးလံ ဘၣ်ဆၣ်သနာ်က့ မီၤစိရိၤသုးတကပၤန့ၣ် တၢ်စံးဆၢက့ၤဝဲဒၣ်သုး အဝဲဒၣ် ကၠီၣ်တဲၣ်သုးတအိၣ်နီတမံၤဘၣ်. ကၠီၣ်တဲၣ်တကပၤ ကတိၤပာ်သးလၢ တၢ်ကရဲၣ်ကကျဲၤဝဲတုၤလၢအကဲထီၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲခီဖျိလၢမီၤစိရိၤတကပၤန့ၣ် တန့ၢ်ဘၣ်တၢ်ပျဲလၢအခိၣ်အနၢ်ဘၣ်အဃိန့ၣ် မၤဝဲတသ့ဘၣ်. ဒီးခီပညီလၢတၢ်ကဖှဲးထီၣ်ဝဲဒၣ်တုၤဒၣ်လၢဟီၣ်ကဝီၤပတီၢ်ဒ်သိးလၢ ကီၢ်ရ့ၣ်ကီၢ်ဆၣ်ပတီၢ်လၢတၢ်ကမၤသကိးတၢ်ပတီၢ်ဒ်န့ၣ်အီၤဒ်န့ၣ် တၢ်တဟ့ၣ်တၢ်တတဲနီတမံၤ မ့မ့ၢ်လၢဆၢကတီၢ်ခဲခဲအံၤန့ၣ် မ့မ့ၢ်လၢတၢ်ကဟးဟံးသကိးတၢ်ဘံၣ်တၢ်ဘၢဖဲကီၢ်ဆၢ လဲၤသကိးက့ၤသကိး ပယီၤသုးဒီးယိၤသုး ဒ်သိးသိးအဂီၢ်န့ၣ် အဃိတၢ်န့ၢ်ဒံးအပတီၢ်အီၤဒ်န့ၣ် ဘၣ်တၢ်န့ၢ်ဝဲတၢ်ပျဲဒီးအဝဲသ့ၣ်ဟူးဂဲၤသကိးဝဲဒၣ်အဂ့ၢ်န့ၣ် လၢသုးမီၤစိရိၤတကပၤ အပှၤဘၣ်ဒါတဂၤစံးဝဲစ့ၢ်ကီးန့ၣ်လီၤ. အဝဲမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢတခါဒ်ပသ့ၣ်ညါအသိးလီၤ. ဘၣ်ထွဲဘၣ်ဃးဝဲဒၣ်လၢ အဝဲတၢ်လုၢ်အီၣ်သးသမူတနံၤဒီးတနံၤ တၢ်အိၣ်သးလၢဟီၣ်ခိၣ်ချၢအံၤမ့ၢ်နီၤ အဝဲဒၣ် ဘၣ်ကွၢ်ဆၢၣ်မဲာ်နီၤ တုၤဒၣ်လဲာ်လၢ ကတၢ်ကအီၣ်ဘၣ်သးသမူန့ၣ် တုၤဒၣ်လၢတၢ်ဘၣ်လဲလီၤက့ၤသးသမူစ့ၢ်ကီးမ့ၢ်နီၤ ကဲထီၣ်ပှၤဟီၣ်ခိၣ်ဖိန့ၣ် ပတကၢန့ၢ်ဒံးအနံၣ် 200 တအိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ သနာ်က့န့ၣ် လၢကအီၣ်ဘၣ်ကအီဘၣ်တနံၤတနံၤအဂီၢ်န့ၣ် ပှၤဟီၣ်ခိၣ်ဖိအါဂၤန့ၣ် အိၣ်ဒီးတၢ်မုၢ်လၢ်တၢ်ဟူးတၢ်ဂဲၤလီၤ. အဃိသတးဒီး တၢ်တမံၤဒီးတမံၤန့ၣ် မၤတဘၣ်ဘၣ်ကဲထီၣ်သးအိၣ်စ့ၢ်ကီးလီၤ. အဝဲန့ၣ် တၢ်သံဒ်န့ၣ်ဒုး တမ့ၢ်ထဲလၢပှၤကညီဖိဘၣ်ဒီး တၢ်လီၢ်အဂၤသ့ၣ်တဖၣ်ဒီးတၢ်အိၣ်သးဒ်ဒီဒူၣ်မ့ၢ်နီၤ, သံလၢအိၣ်ဒီးလုၢ်ပှ့ၤအိၣ် တနီၤနီၤတအိၣ်ဒီးလုၢ်ပှ့ၤဘၣ် အိၣ်ဒီဒူၣ်လီၤပှၤကညီဖိန့ၣ်မ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီးမ့ၢ်ဒၣ်ထဲလီၤမ့ၢ်နီၤ. အဝဲဒၣ် ကီၢ်ပူၤတပၤဒီး ပမ့ၢ်ကွၢ်တၢ်အိၣ်သးဒီးတညီ ဘၣ်မနုၤဃိလဲၣ် လၢအပူၤကွံာ်န့ၣ် ပသ့ၣ်ညါလၢ BGF န့ၣ် ဟံၣ်ဖိဃီဖိဟဲသူၣ်ထီၣ်သးနီၤ, မီၤစိရိၤန့ၣ်တုၤလၢဆှၢထီၣ်ဟံၣ်ဖိဃီဖိလံန့ၣ် တၢ်အိၣ်သးလၢအဝဲသ့ၣ်အဂီၢ်ဒီးတညီဒိၣ်ဒိၣ်လၢၤဘၣ်မ့ၢ်နီၤ. လီၤပျံၤတၢ်တခါန့ၣ် လၢခီပညီ အဝဲသ့ၣ်ဟံၣ်ဖိဃီဖိန့ၣ် ဟဲနုာ်လီၤအိၣ်ဝဲဒၣ်လၢ CDM အကျါဒူၣ်အဃိ တၢ် CDM ပှၤနာ်က့သ့ၣ်န့ၣ် ဘၣ်ယိၣ်ဝဲအိၣ်သနာ်က့အီၤဒ်န့ၣ် တၢ်လၢယီၤတကီၢ်ကီၢ်ယီၤတိၢ်လိာ်သးလီၤန့ၣ် တဲတဘၣ်ဘၣ်မ့ၢ်နီၤ. အဃိတၢ်န့ၣ်မ့ၢ်တၢ်လၢလီၤဘၣ်ယိၣ်တခါစ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အီၤ တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢမုၢ်လၢ်ဘၣ်သုလီၤ. ဒီးပကကွၢ်လီၤလၢခဲမဟါ တၢ်ဆၢကတီၢ်အိၣ်ဒီးပှၤမ့ၢ်ဂ့ၤ ဒီးတၢ်ကစီၣ်သ့ၣ်တဖၣ်လၢမ့ၢ်အဒံးသးလၢအသီမ့ၢ်အိၣ်ဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခဲမဟါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်ဒီပုၢ်ဒီဝဲၢ်မ့ၢ်နီၤ.